အဃိသတးန့ၣ်ဒီး တၢ်ကတိၤလၢညါန့ၣ် ဖဲန့ၣ် ယအဲၣ်ဒိးတဲဒၣ် အဝဲတဲဒၣ်လၢ တၢ်ဒိၣ်ထီၣ်ဒုဒီး ဒိၣ်ထီၣ်တခါဘၣ်တခါစုာ်စုာ်လီၤ. ပှၤညီသ့ၣ်ထူၣ်ဝၣ်ဘိ ဆၣ်ဖိကီၢ်ဖိ ပှၤကူပှၤကညီ ဒီး လၢအကျါန့ၣ်ဒီး ပဝဲပှၤခရံာ်ဖိစ့ၢ်ကီးန့ၣ်လီၤ. တုၤမ့ၢ်ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤန့ၣ် ပကဘၣ်ဒိၣ်ထီၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဖဲန့ၣ်တဲဒၣ် အန့ၣ် ပကမၤလိသကိးတၢ်သၢမံၤလီၤ. တၢ်နီၤဖးတၢန့ၣ် တဲဒၣ်တၢ်ဖးလံာ်စီဆှံ, သရၣ်တဂၤတဲဝဲဒ်အံၤ, ပှၤလံာ်စီဆှံ မ့ၢ်ကဆှီန့ၣ် ပတၢ်အိၣ်မူန့ၣ်ကလီၢ်လံၤလီၤ. ပလံာ်စီဆှံမ့ၢ်လီၢ်လံၤန့ၣ် ပတၢ်အိၣ်မူန့ၣ်ကသီဝဲထီဘိလီၤ. ပမ့ၢ်အဲၣ်ဒိးတဲဒၣ်လၢ အဒိဒ်သိးခဲအံၤ ပဖိပလံၤလၢအဒွဲခံမံၤန့ၣ် ဟးပှၤဟ့ၣ်လီၤလံာ်စီဆှံ, ဟ့ၣ်လီၤလံာ်စီဆှံ ခူလဲၤခူသူ ယပာ်တံၢ်ပာ်ထီၣ် ယတၢ်သညၣ်သံ ယတၢ်ကဟးဂီၤ တအိးထီၣ်ဝဲနီတဘျီ, ယလဲၤ, အဝဲန့ၣ်န့ၣ် တမ့ၢ်ဒံး တၢ်ဖးလံာ်စီဆှံဘၣ်. အဃိသတးန့ၣ်ဒီး ဖဲန့ၣ်တဲဒၣ်, ဒ်သိးပနီၢ်ကဒိၣ်ထီၣ်ထီဒီး ပှၤအီၣ်တၢ်အီၣ်အသိး လၢနီၢ်သးပကမူအဂီၢ်စ့ၢ်ကီး, ပကဘၣ်အီၣ်နီၢ်သးတၢ်အီၣ်လၢအမ့ၢ် တၢ်ဖးယွၤအကလုၢ်ကထါလံာ်စီဆှံကိးနံၤဒဲး, ဒ်ပမ့ၢ်ခရံာ်ဖိတဖၣ်အသိး ပကဘၣ်ဖးလံာ်စီဆှံကိးနံၤဒဲးလီၤ. ပမ့ၢ်ဖးလံာ်စီဆှံန့ၣ် ဖဲန့ၣ်အဝဲဟ့ၣ်ပှၤဝဲလံာ်စီဆှံ တဒ့ဖိခံဒ့ဖိ, တၢတဒ့န့ၣ်ဒၣ် ပကဘၣ်ဆိၣ်ဂ့ၤ လံာ်လီၣ်ဖျါအဆၢဒိၣ် 1 အဆၢဖိ 3 န့ၣ် ပှၤလၢအဖး ဒီးပှၤလၢအနၢ်ဟူမ့ၢ်အကလုၢ်အံၤ ဒီးတိၢ်န့ၢ်ဖံးဃာ်တၢ်ကွဲးအသးလၢအပူၤန့ၣ် ဘၣ်ဆိၣ်ဂ့ၤလီၤ. ပှၤလၢအဖးဝံအကလုၢ်ကထါ ဒီးတိၢ်န့ၢ်ဝဲ, ဖဲန့ၣ်ဒၣ်ကဘၣ်ဆိၣ်ဂ့ၤ, ဒ်န့ၣ်အသိးခံဘီတဘီန့ၣ်ဒၣ် ပကန့ၢ်ဘၣ်တၢ်ကူၣ်သ့, ကတိၤဒိအဆၢဒိၣ် 1 အဆၢဖိ 7, တၢ်ပျံၤယွၤန့ၣ်မ့ၢ်တၢ်သ့ၣ်ညါအခီၣ်ထံးလီၤ. ထါစံးထီၣ်ပတြၢၤ 119 အဆၢဖိ 7, ယွၤအတၢ်သိၣ်တၢ်သီ ပှဲၤဝဲဒီး မၤကျၢၤထီၣ်က့ၤပသးလီၤ. ယွၤအတၢ်အုၣ်အသးမ့ၢ်ဝဲတီဝဲဒီး ဒုးကူၣ်သ့ပှၤလၢအတမၤလိဘၣ်တၢ်ဘၣ်လီၤ. ဒ်န့ၣ်အသိးန့ၣ်ဒီး တဲဒၣ် တၢ်အိးထီၣ်နကလုၢ်ကထါန့ၣ် မၤသကိးထီၣ်ပမဲာ်ဒီး ဒုးကူၣ်သ့စ့ၢ်ကီးပှၤလၢအတမၤလိဘၣ်တၢ်န့ၣ်လီၤ. အဃိသတးန့ၣ်ဒီး ဖဲန့ၣ်ဘၣ်ဃးဒီးတၢ်ဖးလံာ်စီဆှံန့ၣ် တၢ်တဲအါထီၣ်ဒံးလီၤ. ပကက့ၤဖးလံာ် ခံပ့းတရူးအဆၢဒိၣ် 3 ဒီးတဆၢညါဖဲန့ၣ်န့ၣ် သုကထံၣ်ဘၣ်. ဖဲန့ၣ် စီၤပ့းတရူးန့ၣ်ဒီး ပတဲလၢပဝဲဒၣ်တၢပ့းတရူး ခံပ့းတရူး, အဝဲအတၢ်အိၣ်မူန့ၣ်အိၣ်ဝဲဒၣ်ခံပတီၢ်, ပတဲလၢတၢ်အိၣ်မူခံပတီၢ်န့ၣ် တၢတပတီၢ်န့ၣ်ဒီးတၢ်မၢဖိဒီးသမၢကွံာ်ကစၢ်ယ့ၣ်ၡူးခရံာ်နာ်က့ဒီးလၢလီၢ်ခံန့ၣ် အဝဲဖံးဖီၣ်ယၤက့ၤသးဒီး ကဲထီၣ်က့ၤတၢ်မၢဖိအမ့ၢ်တီလၢတူၢ်သံသး ဒီးအဝဲ မၢပှၤပျၢ်စဲးခိၣ်ယူၤအီၤန့ၣ်လီၤ. အဃိသတးန့ၣ်ဒီး တုၤမ့ၢ်အဝဲကဲထီၣ်ပှၤလီၤမုၢ်ပြံပြါအတၢ်အိၣ်ဖှိၣ်သရၣ်, တၢ်လၢစီၤပ့းတရူးန့ၣ် အဝဲမၤကဲတၢ်အိၣ်ဖှိၣ်သရၣ်တခါန့ၣ် ဘၣ်လၢ ရိမ့ၤ မၤအၢမၤနးဒၣ်ပှၤခရံာ်ဖိသ့ၣ်တဖၣ်, မၤသံမၤဝီဒၣ်ပှၤခရံာ်ဖိသ့ၣ်တဖၣ်အဃိသတးန့ၣ်ဒီး ပှၤခရံာ်ဖိသ့ၣ်တဖၣ်န့ၣ် လီၤမုၢ်ပြံပြါ ခီပညီန့ၣ် လီၤမုၢ်ပြံပြါလၢ အန့ၣ် ကီၢ်တဘ့ၣ်ဘၣ်တဘ့ၣ် ဒီးဝ့ၢ်တဖျၢၣ်ဘၣ်တဖျၢၣ်အဃိသတးန့ၣ်ဒီး ဖဲန့ၣ်ဒီး ထံၣ်ဘၣ်က့ၤလၢ အဝဲ ကွဲးဟ့ၣ်စးထီၣ်ဝဲဒၣ် ပှၤခရံာ်ဖိသ့ၣ်တဖၣ်လၢအလီၤမုၢ်ပြံပြါသ့ၣ်တဖၣ်န့ၣ် လီၤတံၢ်လံန့ၣ် တလီၤတံၢ်ဘၣ်. အဃိသတးန့ၣ် ပဝဲတၢပ့းတရူးတသ့ၣ်ညါဘၣ်. ပဝဲဒီးခံပ့းတရူး, ဒီးခံပ့းတရူးအဆၢဒိၣ် 3 ဒီးတဆၢညါန့ၣ်န့ၣ် အတၢ်ဂ့ၢ်န့ၣ် တဲဒၣ်လၢ ဖျါဒ်သိးလၢ ပှၤခရံာ်ဖိသ့ၣ်တဖၣ်န့ၣ်အိၣ်ဒၣ် မံတူၢ်မံသးလီၤ. အန့ၣ်န့ၣ် ဖးဘၣ်တၢပ့းတရူးကစီဒီနာ်က့ဒီး အိၣ်ဒၣ်က့ၤ အအိၣ်ဒၣ်အပိာ်သၣ်တၢလီၤ. ပတဲလၢလီၤမုၢ်ပြံပြါန့ၣ်ဒီး ဟးအိၣ်အိၣ်ဒၣ်အ့စ့စ့ အိၣ်ဒၣ်ပျီၤပျီၤပၢ်ပၢ် အိၣ်ဒၣ် ဒီးတနီၤနီၤန့ၣ် အိၣ်ဒၣ်လၢတၢ်ကိၢ်တၢ်ဂီၤတၢ်ဘၣ်ဘီတၢ်ဘုလီၤ. မ့မ့ၢ်လၢ ကစၢ်ကဟဲခံဘျီတဘျီအတၢ်ပနီၣ်န့ၣ်န့ၣ် အဝဲသ့ၣ်တနာ်အီၤဘၣ်. အဃိသတးန့ၣ်ဒီး ဖဲန့ၣ်န့ၣ် ပထံၣ်ဘၣ်က့ၤလၢပဝဲဒၣ် ကဲ အဝဲ ဖဲန့ၣ်န့ၣ် မုၢ်နံၤခံကတၢၢ်ဘူးထီၣ်လံ အိၣ်ကတဲာ်ကတီၤသုသး ကစၢ်ယ့ၣ်ၡူးခရံာ်ဝံသးစူၤတၢ်, မုၢ်ကဝဲတနံၤန့ၣ် တၢ်လၢသုထံၣ်အီၤသ့ၣ်တဖၣ်န့ၣ်န့ၣ် အမ့ၣ်အူကအီၣ်ကွံာ်အီၤ, မ့ၢ်အူန့ၣ်ဒီး တၢ်လၢမူခိၣ်သ့ၣ်တဖၣ်န့ၣ် ကပိာ်ဖးကွံာ် သ့ၣ်ညါလၢတၢ်ပနီၣ်သ့ၣ်တဖၣ်မ့ၢ်အူကအိၣ်တၢ်, တၢ်လၢပှၤကညီတ့ထီၣ်ဝဲ ပှၤကညီမၤဝဲန့ၣ်န့ၣ် မ့ၢ်အူကအိၣ်တၢ်, တၢ်သ့ၣ်တဖၣ်န့ၣ်န့ၣ် မၤတၢ်န့ၣ် တဘၣ်ဆိကမိၣ်လၢတၢ်ကိၢ်တၢ်ဂီၤလၢ အခဲကဘၣ်သ့ၣ်နီၣ်ထီၣ်လၢ မုၢ်နံၤခံကတၢၢ် ကစၢ်ကဟဲဘူၣ်ထီၣ်လံ. အခီပညီန့ၣ် ပထံၣ်ဘၣ်က့ၤ သုမ့ၢ်ဖးဖဲန့ၣ်ဒီး သုကထံၣ်ဘၣ်, သုက့ၤဖးဘၣ်လီၤတံၢ်လီၤဆဲး. အဃိသတးန့ၣ်ဒီး ပကတဲလၢ တၢ်ဖးကစၢ်ယွၤအကလုၢ်ကထါန့ၣ် ဒုးကူၣ်သ့ပှၤလၢအတမၤလိဘၣ်တၢ်လီၤ. ဒီးတၢ်နီၤဖးဖိခံဘီတဘီန့ၣ် ဘါထုကဖၣ်ကိးနံၤဒဲး, ပှၤလၢအဘါထုကဖၣ်တၢ်န့ၣ် မၤနၢၤတၢ်လီၤ. ပတဲ အဒိဖိလၢလံာ်စီဆှံပူၤ သုနၢ်ဟူဘၣ်တလီၢ်လီၢ်တလီၢ်လီၢ်လီၤ. တၢ်လၢစီၤၡံၣ်ၡိၣ်န့ၣ်မ့ၢ်ကစၢ်ယွၤအပှၤဃုထၢလီၤ. နာ်က့ဒီးအဝဲမၤနၢၤဝဲဒၣ် ခ့ယုၢ်လၢအဂံၢ်အဘါလီၤ. အဝဲဖီညၣ်သံခ့ယုၢ်အကိာ် အထးခိၣ် မၤသံကွံာ်ဝဲ. မ့မ့ၢ်စီၤဒၤနံးယ့လးန့ၣ်န့ၣ် အဝဲမၤနၢၤကွံာ်ခ့ယုၢ်တဖၣ်, ခ့ယုၢ်တဒုဒီးခ့ယုၢ်တဖၣ် စီၤဒၤနံးယ့လးမၤနၢၤခ့ယုၢ်တဖၣ်လၢ တၢ်ထုကဖၣ်. အဃိသတးန့ၣ်ဒီး ဖဲန့ၣ် တုၤမ့ၢ်ပဖးလံာ်စီဆှံန့ၣ် ပသ့ၣ်ညါလီၤ. တၢ်ထုကဖၣ်ခါအံၤမ့ၢ်ဒၣ် တၢ်ကတိၤတၢ်ဒီးကစၢ်ယွၤ, ဒီးပှၤဒိလီၤစ့ၢ်ကီးလၢ မ့ၢ်ပတၢ်သးထီၣ်သးလီၤလီၤ. မ့ၢ်ပတၢ်သးထီၣ်သးလီၤ. ယဲယဆၢထၢၣ်ဘၣ်လၢသုမဲာ်ညါဒီးယအိၣ်လၢမုၢ်မဆါတနံၤညါအံၤဒီးယမၤဘၣ် ကစၢ်ယွၤတၢ်ဖံးတၢ်မၤန့ၣ်ဒီး တၢ်လၢယပာ်သူၣ်ပာ်သးန့ၣ် အဘူးကတၢၢ်န့ၣ် ပှၤလၢအဘါထုကဖၣ်တၢ်န့ၣ်မ့ၢ်ဒၣ်, ပှၤလၢအဘါထုကဖၣ်တၢ်လၢယဂီၢ်န့ၣ်မ့ၢ်ဒၣ် ယမိၢ်, ဒီးယွၤပှၤမုၣ် ခိၣ်နၢ်မိၢ်ပၢ်သးမါဒီပုၢ်ဝဲၢ်ဖိလံၤသ့ၣ်တဖၣ်လီၤ. နာ်ဒ်န့ၣ် မ့မ့ၢ်လၢယကစၢ်ဒ်ဒီး ယကဘါထုကဖၣ်ဖံဖံဆံးဆံးန့ၣ် ဂၤတလၢပှဲၤကဲၣ်ဆိး ဘၣ်မနုၤလဲၣ်န့ၣ်ဒီး ဖဲယအိၣ်လံာ်စီဆှံဝဲန့ၣ် ယက့ၤကိးယမိၢ် ဖဲယကယမိၢ်မုၢ်လံ, ဒီးယက့ၤလီၤ, အဝဲမ့ၢ်အိၣ်မးန့ၣ် အိၣ်အီၤန့ၣ် အိၣ်လီၤလၢယၤကွဲးဒံးဘၣ်လီၤ အိၣ်လၢာ်တိၢ်ဒီး အဝဲအိၣ်လၢမ့ၢ်ကယၤကွဲးဒီး အဝဲအိၣ်လၢဟံၣ်န့ၣ် ယအိၣ်လၢဘီဒီး အိၣ် ဒီးမ့ၢ်အိၣ်လီၤလီၤမၤလီၤယၤတဲ မ့ၢ်ယက့ၤမ့ၢ်ကိးလၢ ယက့ၤမ့ၢ်ကိး ယတဲဒီးပအိၣ်လီၤဖံလီၤဒီး ဖဲက့ၤကိးနၤတုၤလီၤတဲဒီးပသးကွံာ်လီၤ, ဖဲန့ၣ်အခါန့ၣ် အဝဲသးအိၣ်ဒံး 70 ဘျဲၣ်လီၤဒီး တဲဝဲဒၣ် ပသးသံလီၤနၤလဲၣ်, နီၢ်နီၢ်န့ၣ်န့ၣ် အဝဲအဲၣ်ဒိးပာ်ဖျါထီၣ်ဝဲဒၣ် အတၢ်မၤစၢၤယၤ, တဲဒၣ်နထီၣ်လံာ်စီဆှံကၠိန့ၣ် မၤစၢၤနၤလၢကျိၣ်လၢစ့လၢထူလၢလွဲလၢတနံၤ, နာ်က့န့ၣ် နမ့ၢ်ဟဲက့ၤမ့ၢ်ကိးပှၤဒီး အဝဲန့ၣ် ပဘါထုကဖၣ်ဘၣ်ဒံးကီးလၢ လၢ တဲဒၣ် ယၤန့ၣ်ယအိၣ်ဒီးယလုၢ်လၢ်တခါလၢတဲဒၣ် ဖဲနဟဲက့ၤမ့ၢ်ကိးယၤ, နဟဲက့ၤမ့ၢ်ကိးယၤန့ၣ်, အန့ၣ် ယမံအဆၢကတီၢ်န့ၣ် သးဂဲၤဆၢထၢၣ်ဒီးသးဆ့ၣ်နီၤလၢ ကပၤနခီၣ်ထံးဒီးသးဘါထုကဖၣ်လၢနဂီၢ်လီၤ. အဖဲန့ၣ်မးယသ့ၣ်ညါထီၣ်က့ၤ, သ့ၣ်ညါ ဖဲန့ၣ်အခါန့ၣ်န့ၣ် ယတဖျိထီၣ်ဒီး ဖဲယသ့ၣ်ညါက့ၤလၢအီၤ ခီမ့ၢ်န့ၣ်န့ၣ် ယအိၣ်လံာ်စီဆှံကၠိန့ၣ်ဒီး ယလဲၤခီဖျိအီၤဂ့ၤဂ့ၤဘၣ်ဘၣ်, ဒီးတကးဒံးဘၣ် လၢယွၤတၢ်ဖံးတၢ်မၤပူၤစ့ၢ်ကီးန့ၣ်ဒီး လဲၤခီဖျိဝဲဒၣ်, ခီမ့ၢ်န့ၣ် ပှၤဘူးကတၢၢ်ဒ်ဒီးမ့ၢ်ဒၣ်မ့ၢ်တၢ်ထုကဖၣ်ဒီး ဒီးတဲမ့ၢ်ယွၤပှၤမုၣ်ယွၤပှၤစီဆှံသ့ၣ်တဖၣ်တၢ်ထုကဖၣ်, ဒီးလၢကစၢ်ယွၤတၢ်ဆိၣ်ဂ့ၤလီၤ. အဃိသတးန့ၣ်ဒီး ဖဲန့ၣ်သရၣ်တဂၤဟ့ၣ်ကူၣ်ဝဲလၢပကဘါထုကဖၣ်ဒ်အံၤ မ့မ့ၢ် လဲၤနုာ်လၢနဒၢးပူၤ ကးတံာ်ဃာ်နတဲာ်ဒီးဘါထုကဖၣ်, တဘၣ်မ့ၢ်ဒ်ပှၤဖၤရံၤၡဲအသိးဘၣ်. အဝဲခါဒ်ဒီး ယနၢ်ပၢၢ်လၢပဝဲမိၢ်ပၢ်ခိၣ်နၢ်သးဖိလံၤသ့ၣ်တဖၣ် ကမၤဝဲတနီၤ လၢအန့ၣ် တၢ်ဒိၣ်ကျါတၢ်အိၣ်ဖှိၣ်န့ၣ် တၢ်အိၣ်သးပှၢ်အိၣ်ဝဲ, န့ၣ်ခါ ပှၤဒိၣ်ကျါတၢ်အိၣ်ဖှိၣ်တၢ်န့ၣ် အဝဲအိၣ်မူ အဝဲအိၣ်မူလီၤဒ်ဒီး ဟးခီတၢ်ဘါမုၢ်ကန့ၣ် ဟးခီတၢ်ဘါန့ၣ်, အန့ၣ် ဒီးဘါယွၤလီၤဒ်ဒီး ပှၤအိးထီၣ်ဂၤတပှဲၤဒ်တၢ်န့ၣ်, တြဲၤအီၤန့ၣ်န့ၣ် တၢ်သရိာ်န့ၣ် ပှၤမၤလၢသ့ၣ်စိၤဒီးအတြဲၤ လီၤဒ် ကဲတၢ်ဖိသၣ်ပှၤဘါထုကဖၣ်တၢ်, တၢ်ဖိသၣ်ပှၤတၢ်ဂဲၤထၢၣ်ဝဲဒ် လဲၤကးတံာ်ဃာ်လၢသ့တြဲၤ, လဲၤကးတံာ်ဃာ်လၢသ့တြဲၤတဘ့ၣ်တဘ့ၣ်တဘ့ၣ်, အဝဲန့ၣ်ပှၤမိၢ်လုၢ်ပၢ်လၢ်လီၤ, သ့မ့ၢ်သ့မ့ၢ်ကဆီ လီၤဒ် တၢ်ဖိသၣ်တဲဒီး ပမ့ၢ်တဘါထုကဖၣ်တၢ်ဒီး နလဲၤကးတံာ်ဃာ်ဒီးလၢတြဲၤဒ်လီၤန့ၣ်, တဲဒၣ်နမ့ၢ်တၢ်ဖိသၣ် နဖးဘူးလံာ်စီဆှံ, နဘါထုကဖၣ်တၢ်ဒီး နဘၣ်ကးတံာ်ဃာ်လၢတြဲၤ လီၤဒ် တၢ်ဖိသၣ်တဲလၢ ဒီးနတဲလၢပှၤကလုာ်ပာ်လၢ်လၢစူၢ်က့ၤနာ်က့ၤခရံာ်ဒီးန့ၣ် နၢ်ဟူဒၣ်လံာ်စီဆှံတဆၢဒီး မ့ၢ်ဒီး မူထွဲမၤထွဲ ပှၤဝဲန့ၣ်န့ၣ် ဟးပသ့န့ၣ်န့ၣ် အိၣ်လီၤလၢ ပတဲ အတၢ်အိၣ်တီၢ်လီၤလုၢ်ချ့လီၤ, ဘၣ်ဒီးလၢတၢ်ကီတၢ်ခဲဆၢကတီၢ်ဒ်သိး ပတဲလၢတၢ်ဒုးတၢ်ယၤဆၢကတီၢ်လီၤဒီး နာ်က့န့ၣ်လၢကစၢ်ယွၤတၢ်ဆိၣ်ဂ့ၤန့ၣ်န့ၣ် အမါန့ၣ်တဲဒၣ်လၢ သးဝးတၢ်လွံၢ်ဂၤလၢ တညီလၢၤဘၣ်. နာ်က့ဒီး ကစၢ်ယွၤပာ်မူအီၤ လၢမုၢ်မဆါတနံၤအံၤ အဝဲဒၣ်ဒီးကဲထီၣ်ဝဲ ကဲထီၣ်ဝဲဒၣ်တၢ်ပိာ်တၢ်ပှၢ် ပှၤစိာ်လီၤခီ အဃိသတးန့ၣ်ဒီး ဖဲန့ၣ် ပထံၣ်ဘၣ်လၢ တၢ်မၤထွဲ ကစၢ်ကလုၢ်ကထါန့ၣ် မ့ၢ်တၢ်လၢအဂ့ၤစ့ၢ်ကီးန့ၣ်လီၤ. ဟ့ၣ်လီၤအါလီၤနသးလၢာ်လၢာ်ဆ့ဆ့ဆ့ ယွၤအိၣ်ဒ်ခရံာ်အသိး အဝဲန့ၣ်ကစၢ်ယ့ၣ်ၡူးခရံာ်လၢခံကတၢၢ်န့ၣ်န့ၣ် အဝဲ ပတဲကစၢ်ယ့ၣ်ၡူးခရံာ်န့ၣ် အဝဲ အန့ၣ်န့ၣ် စးထီၣ်အတၢ်မၤ ဒ်ယသိၣ်လိပှၤဘျၢထံန့ၣ်ဒီး တၢ်ထုကဖၣ်န့ၣ် မတၤသိၣ်လိပှၤလဲၣ်. ကဲထီၣ်ပှၤခရံာ်ဖိန့ၣ် ကစၢ်ယွၤ ကစၢ်ယ့ၣ်ၡူးခရံာ်သိၣ်လိပှၤလီၤ. ကစၢ်ယ့ၣ်ၡူးခရံာ် ဒိးစူၢ်ဒိးဘျၢထံဝံၤလီၤ လဲၤထီၣ်ဆူပှၢ်မုၢ်ကနၢ ဘါထုကဖၣ်တၢ် နံၤ 40 နၤ 40 လုၢ်တၢ်အီၣ် ဒီး ဖဲန့ၣ်န့ၣ်သိၣ်လိပှၤလၢ ပှၤမ့ၢ်န့ၣ် အးလီၤပသး အဝဲအးလီၤသးဆူကစၢ်ယွၤစုပူၤလၢာ်လၢာ်ဆ့ဆ့လီၤ. တကးဒံးဘၣ် လၢခံကတၢၢ်အဝဲကသံဒီး အသးကဟးထီၣ် အဆၢကတီၢ်န့ၣ် အဝဲဘါထုကဖၣ် ပၢ်ဧၢ, တၢ်လၢထီၣ်ပှဲၤထီၣ်လံ. ဘၣ်မနုၤန့ၣ်န့ၣ် စးထီၣ်လၢတၢ်ထုကဖၣ် မၤကတၢၢ်လၢတၢ်ထုကဖၣ် အဃိသတးန့ၣ်ဒီး သရၣ်လၢအကူၣ်ဘၣ်ကူၣ်သ့သ့ၣ်တဖၣ် ပနၢ်ဟူဘၣ်တဘျီဘျီန့ၣ် ဝဲတဲဒၣ်လၢ အမ့ၢ် စးထီၣ်လၢမုၢ်နံၤဒီးယွၤ လဲၤတၢ်ဒီတနံၤဒီးယွၤ မၤကတၢၢ်လၢမုၢ်နံၤဒီးယွၤန့ၣ် အဲၣ်ဒိးတဲဒၣ်လၢ ပကရ့ဒီးကစၢ်ယွၤ ခီဖျိတၢ်ထုကဖၣ်တၢ်ဘါကစၢ်ကလုၢ်ကထါ လဲၤတၢ်ဒီနံၤ တၢ်ထုကဖၣ်ကစၢ်ယွၤကလုၢ်ကထါ ဒီးမံလီၤဒီးတၢ်ထုကဖၣ်ဒီးကစၢ်ယွၤကလုၢ်ကထါ အဃိသတးန့ၣ်ဒီး ဘၣ်သ့ၣ်သ့ၣ်ပဝဲတနီၤဒ်ဒီး ပကတဲလၢအါ တၢ်ဖံးတၢ်မၤအါမံၤဆၢကတီၢ်တန့ၢ်ဘၣ်. ပမ့ၢ်ဘါယွၤတနွံတဘျီဒီး အါဘၣ်လံအသး ခံတမ့ၢ်အီၤ ပယီၤတၢ်မၤဘူၣ် ပယီၤအစ့ပူ အတနီၤနီၤဒ်ဒီးကတဲဒၣ်ပဟဲတတုၤ ပဟ့ၣ်တန့ၢ် နာ်က့ဒီး သ့ၣ်ညါစဲလၢ ပမ့ၢ်ဟ့ၣ်ကစၢ်ယွၤလၢတၢ်ဆၢကတီၢ်စ့ၢ်ကီးန့ၣ်ဒီး အဝဲအံၤမ့ၢ်တၢ်လၢအဂ့ၤစ့ၢ်ကီးန့ၣ်လီၤ. အန့ၣ် ပမ့ၢ်ကွၢ်က့ၤတနံၤန့ၣ် 24 နၣ်ရံၣ် လၢပကဟ့ၣ်ကစၢ်ယွၤအဆၢကတီၢ်န့ၣ် ပမ့ၢ်တဲလၢတၢ်ဆံဆဲၣ်ပူအကျိာ်န့ၣ် တနံၤအတီၢ်ပူၤန့ၣ် မ့ၢ်ဒၣ် 2 နၣ်ရံၣ်ဒီး 24 မံးနံးလီၤ. 2 နၣ်ရံၣ် 24 မံးနံးန့ၣ် အဝဲန့ၣ်ပမ့ၢ်အးလီၤသးလၢာ်လၢာ်ဆ့ဆ့န့ၣ် မ့ၢ်ပဟ့ၣ်တၢ်ဆံဆဲၣ်ပူလၢပမုၢ်နံၤလၢကစၢ်ယွၤလီၤ. ပကျိာ်မ့ၢ်တအိၣ် ပစ့မ့ၢ်တအိၣ် ပတၢ်ထူးတၢ်တီၤမ့ၢ်တအိၣ် ပဆၣ်ဖိကီၢ်ဖိမ့ၢ်တအိၣ်န့ၣ်န့ၣ် ပဟ့ၣ်ကစၢ်ယွၤလၢတၢ်ဆံဆဲၣ်ပူလၢပမုၢ်နံၤမုၢ်သီ 2 နၣ်ရံၣ်ဒီး 24 မံးနံးန့ၣ် အဝဲန့ၣ်မ့ၢ်စ့ၢ်ကီးတၢ်လၢတၢ်ပှဲၤလီၤ. အဃိသတးန့ၣ်ဒီး လၢပတၢ်ဘူၣ်ထီၣ်ပူၤန့ၣ် ပကဘၣ်နာ်လၢယွၤကမၤလၢပှဲၤပတၢ်ဃ့ဒီး ယွၤလိၣ်ဘၣ်ပှၤစ့ၢ်ကီးန့ၣ်လီၤ. ပမ့ၢ်မၤဒ်န့ၣ်ဒီး ပကဒိးန့ၢ်ဘၣ်သးအဂံၢ်ဘါလၢ ပတၢ်အိၣ်မူဆူညါစ့ၢ်ကီးန့ၣ်လီၤ. တၢ်နီၤဖးဖိသၢဘီတဘီ သၢဘီတဘီန့ၣ်န့ၣ် တၢ်ထီၣ်သရိာ်စိမိၤန့ၣ် တၢ်ထီၣ်သရိာ်စိမိၤ ဒီး ထါစံးထီၣ်ပတြၢၤ 122 ဆၢဖိ 1 တုၤပှၤစံးဘၣ်ယၤ မ်ပလဲၤထီၣ်သကိးဆူယွၤအံၤတက့ၢ်န့ၣ် ယသူၣ်ခုသးခုလီၤ. ပဝဲပှၤခရံာ်ဖိတဖၣ်န့ၣ် ဘၣ်ပာ်လီၤသးဒ်ပှၤကွဲးထါစံးထီၣ်ပတြၢၤအသိးလီၤ. ဘၣ်မနုၤလဲၣ်န့ၣ်ဒီး ထါစံးထီၣ်ပတြၢၤ 122 ဆၢဖိ 1 န့ၣ်ဒီး ပလိၣ်ဘၣ်မၢ်ကိးဂၤဒဲးန့ၣ် နာ်က့န့ၣ်ဒီး ယဆိကမိၣ်သးလၢ ယၤမ့ၢ်ဂ့ၤ ပဝဲမ့ၢ်ဂ့ၤ တဘျီတခီၣ်န့ၣ်န့ၣ် ဘၣ်လၢပသးပ့ၤနီၣ်ပသး မ့တမ့ၢ်န့ၣ် ပပာ်သူၣ်ပာ်သး မ့တမ့ၢ်မ့ၢ်ပမၤညီနုၢ် ဘၣ် တနီၤနီၤန့ၣ် တအိၣ်လၢအိၣ်ဘှံးနံၤန့ၣ် ယဖးဘၣ်လၢလဲၤဆူညါပူၤန့ၣ်တဲဒၣ် လၢမုၢ်ဃုနံၤဟါခီန့ၣ်န့ၣ် ဘါထုကဖၣ် ဃ့တၢ်ဂံၢ်တၢ်ဘါလၢကစၢ်ယွၤတနံၤညါအံၤန့ၣ် ယကလဲၤဘူၣ်ထီၣ်ဘါယွၤန့ၣ် ယဖိခွါဖိယဖိလံၤခဲလၢာ်ခဲဆ့န့ၣ် ကဲထီၣ်တၢ်ဒ်တၢ်န့ၣ်အသိး ယသုတကွၢ်ဆၢၣ်မဲာ်ဒီးတၢ်သူၣ်လီၤမုၢ်သးလီၤတၢ် အဃိသတးန့ၣ်ဒီး အဝဲန့ၣ်တဲဒၣ်ပဘၣ်ဃ့ဆိ တနီၤနီၤဒ်ကဃ့ဆိ တနီၤနီၤဒ်ကဃ့ဆိချုးချုးဒ်ဒီး တၢ်ပှၤဂီၢ်မ့ၢ်ဂ့ၤ အဃိသတးန့ၣ်ဒီး ယအဲၣ်ဒိးတဲဒ် တုၤပှၤစံးဘၣ်ယၤ မ်ပလဲၤထီၣ်သကိးဆူယွၤအံၤတက့ၢ်န့ၣ် ယသူၣ်ခုသးခုလီၤ. လၢသူၣ်ခုသးခုလီၤ. ပှၤတနီၤဟဲထီၣ်ဒီး နကနၣ်ဃုလီၤဃုကျဲလၢအဘၣ် နမုၢ်မဆါတနံၤညါဒ်ပတဲအါလီၤ. အဃိသတးန့ၣ် ပတတဲအ့ၣ်လၢၤဘၣ် ပမ့ၢ်တဲန့ၣ်န့ၣ် ပှၤဖိပလံၤတနီၤကတဲဒၣ်န့ၣ် သရၣ်ဒၣ်ဒီးတၢ်ဟီသရၣ် တဲကနၣ်ယွၤကလုၢ်ကထါဒီးဟးတဲလၢပှၤကညီ မၤမုၢ်ကလဲန့ၣ်ဒီး ထံၣ်ဘၣ်က့ၤလၢ တၢ်ဘူၣ်ထီၣ်ဘါထီၣ်က့ၤကစၢ် လၢစိၤလၢညါဒီးစိၤခဲအံၤ, အဃိသတးန့ၣ်ဒီး ဘၣ်ပဖိပလံၤလံာ်စီဆှံကၠိလၢ အဟဲ ဟဲတမံၤ comment အဝဲဒၣ်သ့ၣ်တဖၣ်ဘၣ်ဟ့ၣ်လီၤဝဲဒၣ်, လီၤဒုးမၢဒၣ်အံၤ ထံၣ်ဘၣ်ယၤတဲဒၣ် တၢ်ဘူၣ်ထီၣ်ဘါထီၣ်လၢစိၤခဲအံၤဒီး တၢ်ဘူၣ်ထီၣ်ဘါထီၣ်လၢစိၤလၢညါန့ၣ် အလီၤဆီဒ်လဲၣ်. လီၤ, တၢ်ခါတၢ်လၢယိၤဖးကီဝဲန့ၣ်, တၢ်လၢညါဒၣ် ပှၤတမၤလိတၢ်လၢတုၤတုၤထီဒီး ဟံၣ်ပှၤဘျီ, နာ်က့ဒီး ပတဲဝဲလီၤသ့သ့ဘၣ်ဘၣ်လီၤ. အမ့ၢ်န့ၣ် တၢ်ဘူၣ်ထီၣ်ဘါထီၣ် လၢစိၤလၢညါဒီးစိၤခဲအံၤန့ၣ်န့ၣ် လီၤဆီပူၤစဲးပူၤစဲးလီၤ. ဒီး မ့မ့ၢ်တၢ်အမိၢ်ပှၢ်န့ၣ်ဒီး တုၤပလဲၤဆူကစၢ်ယွၤအမဲာ်ညါန့ၣ် တၢ်အိၣ်ဒီးတၢ်ပျံၤဒီးတၢ်ကနိး ဝဲပဟဲဘူၣ်ထီၣ်ဘါယွၤ, ဝဲတနီၤနီၤဒ်ဒီး မ့ၢ်ခီဖျိလၢပဂံၢ်စၢ်ဘါစၢ်အဃိ, ခီဖျိလၢ ပတၢ်ဂံၢ်တၢ်ဘါတလၢအဃိ, တုၤမ့ၢ်ပဟဲန့ၣ်ဒီး တၢ်ဆၢကတီၢ်မ့ၢ်ယံာ်ဒီးတစဲးဖိန့ၣ်ဒီး အၤမ့ၣ်, ထးခိၣ်ထံယွၤ, ဘံၣ်မဲ အဃိသတးန့ၣ်ဒီး ယသ့ၣ်နီၣ်ထီၣ်က့ၤလၢပအိၣ်လံာ်စီဆှံကၠိခါ, အန့ၣ် ပသရၣ်ကၠိခိၣ် တဲဘၣ်ပှၤတဲဒၣ်, မုၣ်ဖိငဲၢ်လၢကီၢ်ပူၤလံာ်စီဆှံကၠိ, အတၢ်သိၣ်လိပှၤလံာ်စီဆှံကၠိဖိလီၤပှၤလၢ ခဲမုၢ်ဆါဘၣ်န့ၣ် ပှၤလၢအမံမံခ့န့ၣ် ယကဟ့ၣ်တၢ်ဒိလၢ အန့ၣ် ပှၤလၢအမံခ့လီၤ, ပှၤကၠိဖိလၢအမံခ့န့ၣ် ယကဟ့ၣ်တၢ်ဒိလၢအီၤလီၤ. ဒီး အန့ၣ် ဒီး အဝဲလဲၤဟ့ၣ်တၢ်ကစီၣ်, ဟ့ၣ်တၢ်ကစီၣ်လီၤဒ်န့ၣ်န့ၣ် တဲဒၣ်, ဟ့ၣ်တၢ်ကစီၣ်ပှၤဒၣ်, အပှၤဖိလၢ အပှၤဖိလၢအသးန့ၣ်မံတဂၤ, မံတဂၤဘျီ, ဝဲဒၣ်, ဖဲဝံအ့လံယၤက့ၤထီၣ်ဆူမူခိၣ်အခါန့ၣ် သရၣ်က့ၤဖးတထံၣ်ဘၣ်, သရၣ်က့ၤဖးလၢ တဲ အဝဲဖုသ့ၣ်နီၣ်လီၤတဲ, ယအိၣ်မး လၢပှၤဂီၢ်မုၢ်ကျါ, နာ်က့ဒီးပတဲလၢ သရၣ်ဝဲန့ၣ်လၢခံကဲထီၣ်သရၣ်ဒိၣ်, ဒီးကဲထီၣ်လံာ်စီဆှံကၠိခိၣ် ကီၢ်တပူၤလံာ်စီဆှံကၠိခိၣ်စ့ၢ်ကီးလီၤ. ကဲဒ်ဒိၣ်မူလီၤ. အဃိသတးန့ၣ်ဒီးဖဲန့ၣ် ပအဲၣ်ဒိးတဲလၢတၢ်ထီၣ်သိၣ်စိမိၤစ့ၢ်ကီးန့ၣ်ဒီးတဲဒၣ် ဖုသးပှၢ်တဂၤ, တဘျီန့ၣ် ဖုသးပှၢ်တဂၤန့ၣ် အဝဲနၢ်တဃၢနၢ်တဃၢ လဲၤဘူၣ်ထီၣ်ဘါယွၤလီၤ. ပှၤတဲအီၤ ဖုသးပှၢ်ဧၢ, နနူၢ်ဃၢနၢ်ဃၢဒီး နလဲၤဘါယွၤဒီးကၠီ, အဝဲတဲဒၣ် ယနၢ်မံဃၢဘၣ်ဆၣ်သနာ်က့ဒီး ယမ့ၢ်တနၢ်ဟူတၢ်နီတမံၤဘၣ်ဆၣ်သနာ်က့ဒီး ယတအဲၣ်ဒိးယလီၢ်လီၤလၢ အန့ၣ်သရိာ်ပူၤဘၣ်. တကးဒံးဘၣ်မဲာ်ညါန့ၣ် ပှၤလၢအထံၣ်ယၤသ့ၣ်တဖၣ်န့ၣ် ကထံၣ်စ့ၢ်ကီးလၢ အီၤ, ပှၤလၢအတစူၢ်က့ၤနာ်က့ၤခရံာ်သ့ၣ်တဖၣ်ကထံၣ်စ့ၢ်ကီးလၢ အီၤ ဖံသးပှၢ်တဂၤအံၤ အနၢ်ဃၢနာ်က့န့ၣ် လဲၤဘါယွၤန့ၣ် ဒီးအဃိသတးန့ၣ်ဒီး တဂီၤညါန့ၣ် တၢ်ဂ့ၢ်အီၤဒ်တဲဒၣ် ခရံာ်ဖိအတၢ်ဒိၣ်ထီၣ် တၢ်ဂ့ၢ်ဖိသၢဘီလီၤ. တၢန့ၣ် ဖးလံာ်စီဆှံကိးနံၤ, ဖးလံာ်စီဆှံကိးနံၤ, ဖးလံာ်စီဆှံကိးနံၤ လၢပှဲၤလၢပှဲၤဒ် ပကသ့ၣ်ညါလီၤဒီးပသးလီၤ. ဒီးခံဘီတဘီန့ၣ် ဘါထုကဖၣ်ကိးနံၤဒဲး, သရၣ်တဂၤတဲဒ် ပပၢၢ်ထီၣ်လၢဂီၤခီ ပမ့ၢ်တဘါထုကဖၣ်ဒၣ်န့ၣ် မ့ၢ်ဒၣ် ပအဲၣ်ဒိးတဲကစၢ်ယွၤလၢ တနံၤညါအံၤ ကစၢ်ယွၤအံၤတလိၣ်ဘၣ်လၢနၤဘၣ်, အဝဲပမ့ၢ်တဘါထုကဖၣ် ဒီးယၤကတၢၢ် သၢဘီတဘီန့ၣ် တၢ်ထီၣ်သိၣ်စိမိၤလီၤ. တလိၣ်ဘၣ်ဘျၢထံန့ၣ် တၢ်လၢပဝဲန့ၣ်မ့ၢ် ကစၢ်ယ့ၣ်ၡူးခရံာ်န့ၣ်မ့ၢ်သရၣ်လၢအသိၣ်လိပှၤ, အဝဲန့ၣ်ကမ့ၢ် အန့ၣ် ကစၢ်ခရံာ်အကၠိဖိ, အဃိသတးန့ၣ် ကၠိဖိန့ၣ်ကဘၣ်ထီၣ်ကၠိမံမၤ, ထီၣ်ကၠိမံမၤဒၣ်လဲာ်န့ၣ်လဲၣ်, လဲၤထီၣ်ကၠိန့ၣ်ကဘၣ်ဒိကနၣ်တၢ်, ဒီးဒ်သိး ကဘၣ်ဖးစ့ၢ်ကီးလံာ် မ့ၢ်ဒိကနၣ်တၢ်မ့ၢ်ဖးလံာ် ထီၣ်ကၠိမံမၤမးဒီး ဒိးစဲးကကျိလီၤ. တဲအဝဲသ့ၣ်, အဃိသတးန့ၣ်ဒီး ဖဲန့ၣ် တၢ်ကတိၤလၢခံတၢၢ်န့ၣ်ဒီး ဒ်ပမ့ၢ်ခရံာ်ဖိအသိး, လၢနီၢ်သးပကဒိၣ်ထီၣ်အဂီၢ်, မ်ပဒိးသန့ၤထီၣ်ပသးလၢတၢ်သၢမံၤ လၢအမ့ၢ် တၢ်ဖးအကလုၢ်ကထါကိးနံၤဒဲး, တၢ်ထုကဖၣ်ကိးနံၤဒဲး, ပကထီၣ်သူၣ်စိကိးနံၤဒဲးတက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤဝဲလၢနၢ်ဟူတၢ်ဒီးဆိၣ်ဂ့ၤစ့ၢ်ကီး ပှၤလၢအကွဲးတၢ်လၢပ